ကဲ ကဲ ဟါလၢအဂ့ၤ တမူတကိး ပှၤလၢကွၢ်တၢ်ဖိသ့ၣ်တဖၣ်ကိးနီၢ်ဂၤဒဲး ပြး တမူတကိးသ့ၣ် တဟါညါယအိၣ်ဒီးတၢ်ကစီၣ်တခါနၤ, တၢ်ကစီၣ်တခါ ယဟံးန့ၢ်ဝဲဒၣ်လၢ ข่าวสดออนไลน์ တၢ်ကစီၣ်, မ့ၢ်တၢ်ကစီၣ်တခါလၢ ယတဲတီတီလီၤ တမူတကိးသ့ၣ် ဘ့ၣ်တဃဲးတပှၢ်, ဒီးတဆိကမိၣ်နီတစဲးဘၣ်လၢတၢ်ဒ်အံၤ အဝဲကကဲထီၣ်အသးသ့, တမူတကိးသ့ၣ် ဖဲမဟါန့ၣ် ข่าวสด န့ၣ် ပာ်ဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤတခါ ဘၣ်ဃးဒီးလၢ ပှၤပိာ်ခွါအိၣ်ဝဲဒၣ်တဂၤ ဘၣ်တၢ်မၤသံအီၤ လၢဒဲဃာ်ပျဲၢ်ပူၤန့ၣ်, ဘၣ်တၢ်မၤသံအီၤတကးဘၣ် အခိၣ်သၣ်ဃံဒီးအမဲၢ်န့ၣ် ဘၣ်တၢ်ကၠီၤဝဲဒၣ်လၢကၠီ, အခိၣ်သၣ်ဃံန့ၣ် ဘၣ်တၢ်ဒီၣ်တူာ်လီၤပှၤဟံးက့ၤအတၢ် အမဲၢ်တဘိန့ၣ်ဒီးလီၤမၢ်ယ့ၤ, ပှၤဟးဃုဝဲဒၣ်တဘၣ်ဒံးဘၣ်. ဘၣ်ဆၣ်သနာ်က့တနံၤညါအံၤန့ၣ် ข่าวสด ပာ်ဖျါထီၣ်ဝဲဒၣ် တဲဝဲဒၣ်လၢပှၤထံၣ်က့ၤဝဲဒၣ်လံ ဘၣ်ဃးဒီးလၢတၢ်ပိာ်ခွါတဂၤန့ၣ် အခိၣ်သၣ်ဃံ ဒီးအဒံၣ်ဘိန့ၣ်, တၢ်ပိာ်ခွါတဂၤန့ၣ်န့ၣ် လၢအသံတဂၤန့ၣ် အမံၤဝဲဒၣ်လၢ နၢ်တီၣ် အိၣ်ဝဲဒၣ် 35 နံၣ် တမူတကိးသ့ၣ်, ပှၤဝဲန့ၣ်န့ၣ် ဘၣ်တၢ်မၤသံအီၤန့ၣ် ဘၣ်တၢ်ဆဲးသံအီၤ, နၢ်တီၣ်န့ၣ် ဘၣ်တၢ်ဆဲးသံအီၤ, ပှၤဆဲးသံအီၤ ဒီးအလိၤန့ၣ် အိၣ်ဝဲဒၣ်ဒီးအပူၤလီၢ်န့ၣ် နွံဆူ တမူတကိးသ့ၣ်, ဒီးအခိၣ်သၣ်ဃံဒီးအမဲၢ်န့ၣ်လီၤမၢ်ဝဲဒၣ် တမူတကိးသ့ၣ် တနံၤညါအံၤပၢၤကီၢ် လၢအူဒၣ်ထါနံၤ အဝဲဒၣ် လဲၤနုာ်လီၤကွၢ်ဝဲဒၣ်တၢ်ဂ့ၢ်တၢ်ကျိၤတခါအံၤ တဘျီကဒီး လဲၤမၤလီၤတံၢ်လီၤဆဲးဝဲဒၣ်တဘျီကဒီး, ပၢၤကီၢ်န့ၣ် လဲၤနုာ်လီၤဖီၣ်ဝဲဒၣ်ပှၤအိၣ်ဝဲဒၣ်တဂၤ အမံၤလၢ နၢ်ထူၣ် အနံၣ်အိၣ်ဝဲဒၣ် 30, ပှၤဝဲန့ၣ်န့ၣ် ယိၤတဲဝဲဒၣ် เป็นผู้ต้องสงสัย, တၢ်လၢ ผู้ต้องสงสัย န့ၣ်ဒီး အဝဲဒၣ်တမ့ၢ်ပှၤအၢပှၤသီဒံးဘၣ်. တၢ်လၢ ผู้ต้องสงสัย န့ၣ် ပှၤကညီတဲဝဲဒၣ်န့ၣ် ဘၣ်ဒီးကမ့ၢ်လၢ ဘၣ်ဒီးကမ့ၢ်ပှၤတဂၤအံၤလီၤ လၢအမၤသံတၢ်န့ၣ် တကးန့ၣ်မး, ခီဖျိလၢမတၤဒုဃိလဲၣ်, ခီဖျိလၢ နၢ်ထူၣ် တဂၤအံၤန့ၣ်ဒီး အဒဲ ဒီးပှၤလၢအသံတဂၤန့ၣ် အဒဲန့ၣ် အအိၣ်တယံၤလိာ်သးဘၣ်, အအိၣ်ကၠီၤကၠူလိာ်သး အမ့ၢ် 50 လီၤ တမူတကိးသ့ၣ်, ဒီး ပၢၤကီၢ်န့ၣ်ဒီး လဲၤနုာ်လီၤဃိဝဲဒၣ် နၢ်ထူၣ် အဒဲဃာ်ပျဲၢ်ဖျၢၣ်န့ၣ်, ဒီးလဲၤထံၣ်ဝဲဒၣ်တၢ်အုၣ်သးလၢအရ့ဒိၣ်ရ့ဒိၣ်သ့ၣ်တဖၣ်ဒီဒူၣ်ဒီထီယၤ တမူတကိးသ့ၣ်, အိၣ်ဝဲဒၣ်ယၣ်, ယၣ်တဘ့ၣ်န့ၣ်န့ၣ် အကဲဝဲဒၣ်ဒီးတၢ်သွံၣ် တမူတကိးသ့ၣ်, ဒီးဃဲၤအကြီၢ်, ဃဲၤအကြီၢ်တခါန့ၣ်ဒီး လိၤလီၤဝဲဒၣ်သးဒီးဃဲၤလၢ အလီၤတဲာ်ဝဲဒၣ်ဖဲ နၢ်တီၣ်အကပၤန့ၣ် ဘၣ်ဒီးကမ့ၢ်တခါဃီလီၤ, ကမ့ၢ်တခါဃီလီၤ. ဃဲၤတဘ့ၣ်န့ၣ် အအိၣ်လၢ နၢ်တီၣ်အကၠိၣ်ကပၤ, မ့မ့ၢ်လၢဃဲၤတဘ့ၣ်န့ၣ် အကြီၢ်န့ၣ် အိၣ်ဝဲဒၣ်လၢ နၢ်ထူၣ် အဒဲဃာ်ပျဲၢ်တဖျၢၣ်န့ၣ်အပူၤ, တမူတကိးသ့ၣ်, တၢ်အုၣ်သးန့ၣ် လိၤလိာ်သးတဘၢဘၢလံန့ၣ် နၢ်ထူၣ်န့ၣ် အဝဲသမၢဝဲဒၣ်ဒ်တၢ်ကစီၣ်န့ၣ် တဲဝဲဒၣ် ปฏิเสธ, သးတထံၣ်ဘၣ် သးတသ့ၣ်ညါဘၣ် သးတဘၣ်ထွဲဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤဘၣ်. ဝံၤလီၤန့ၣ်ဒီး ပၢၤကီၢ်န့ၣ် ဃ့ကွၢ်ဝဲဒၣ်အဆံၣ် ขอตรวจฉี่, ဝံၤလီၤန့ၣ်ဒီး တုၤလၢ အဆံၣ်ဆါလီၤဝံၤလီၤ ပှၤမၤကွၢ်ဝဲဒၣ် ဖျါထီၣ်ဝဲဒၣ်လၢပှၤဝဲန့ၣ် သူဝဲဒၣ်ကသံၣ်မူၤဘှီး ဝံၤလီၤန့ၣ်ဒီး ပၢၤကီၢ်န့ၣ် ဖီၣ်အီၤတထံၣ်ဃီဃီလီၤ. တၢ်မူၤတၢ်ရၢ်န့ၣ် မ့ၢ်ဝဲဒၣ် ကသံၣ်မူၤဘှီး တဘၣ်ဃးဒီးလၢတၢ်မၤသံပှၤကညီဒံးဘၣ်. တၢ်ခီဖျိလၢ နၢ်ထူၣ်တဂၤန့ၣ်ဒီး အဝဲသမၢဝဲဒၣ် အတအၢၣ်လီၤဝဲဒၣ်ဒံးဘၣ်. တၢ်ဃိဒီးပၢၤကီၢ်န့ၣ် မၤန့ၢ်ဆူၣ်တသ့ဒံးဘၣ်. မုၢ်ဃ့ၢ်လီၤ 1 နၣ်ရံၣ် မံးနံး 30 ပှၤဘၣ်မူဘၣ်ဒါလၢမ့ၢ်ဝဲဒၣ်ကူၣ်ဖး ဘၣ်ဒူ အဝဲလဲၤထံၣ်က့ၤဝဲဒၣ်လံ ဘၣ်ဃးဒီးလၢ နၢ်တီၣ်အခိၣ်သၣ်ဃံ ဒီးအဒံၣ်ဘိန့ၣ် ဘၣ်တၢ်လဲၤဆှၢနုာ်လီၤဝဲဒၣ်လၢတၢ်ဒၢတဖျၢၣ်, ယိၤတဲဝဲဒၣ်လၢ ယိၤကိးဝဲဒၣ်လၢ ถังสี, တၢ်ဒၢတဖျၢၣ်န့ၣ် အအိၣ်ဝဲဒၣ်ဖဲ နၢ်တဂၤလဲၣ် နၢ်ထူၣ်အဒဲကပၤန့ၣ်လီၤ. တုၤလၢပှၤဘၣ်မူဘၣ်ဒါထံၣ်ဝဲဒၣ်ဘျီန့ၣ်ဒီး ပှၤဘၣ်မူဘၣ်ဒါန့ၣ် အိးထီၣ်ကွၢ်ဝဲဒၣ် တမူတကိးသ့ၣ် ပှၤခိၣ်သၣ်ဃံတဖျၢၣ်န့ၣ်န့ၣ် အဝဲဒၣ်ဘၣ်တၢ်ကိးဖးဝဲဒၣ်ခံက့ၤ, ဘၣ်တၢ်ကိးဖးဝဲဒၣ်ခံက့ၤ ဒီးဘၣ်တၢ်လဲၤဃိအူထီၣ်ဝဲဒၣ်, ယိၤတဲဝဲဒၣ်လၢ เผา เผาจนเกรียม, တၢ်လၢ เผาจนเกรียม န့ၣ် ဒွဲၣ်အူထီၣ်တုၤလၢအထီၣ်သူန့ၣ်မး, အနၢအူန့ၣ်, ယန့ၣ်, ဒီးတကးဒံးဘၣ်န့ၣ်ဒီး တၢ်ခိၣ်သၣ်ဃံတခါန့ၣ်န့ၣ် ဘၣ်တၢ်လဲၤကျဲကျီၢ်ဃုာ်ဝဲဒၣ်, လဲၤစုၣ်ဃုာ်ဝဲဒၣ်ဒီးဆွံၣ်အဃံ ခဲခါအံၤန့ၣ်ဒီး ကဘၣ်အိၣ်ခိးက့ၤပၢၤကီၢ်လၢမ့ၢ်ဝဲဒၣ် พิสูจน์หลักฐาน, ပၢၤကီၢ်လၢအဘၣ်ထွဲဘၣ်ဃးဒီးလၢတၢ်အုၣ်သးသ့ၣ်တဖၣ်အံၤန့ၣ် ကဘၣ်ဟဲနုာ်လီၤမၤကွၢ်လီၤတံၢ်လီၤဆဲးတဘျီကဒီး တမူတကိးသ့ၣ်. တၢ်ကစီၣ်န့ၣ်တဲကဒီးဝဲဒၣ်လၢ အသုးသ့ၣ်တဖၣ်န့ၣ်နီၤ ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် လဲၤထံၣ်ဝဲဒၣ်ဒီးပှၤခိၣ်နူာ်စ့ၢ်ကီး, ပှၤခိၣ်နူာ်တခါန့ၣ်န့ၣ် အဝဲဘၣ်တၢ်လဲၤစုၣ်ပာ်ဝဲဒၣ်လၢတၢ်ဒၢတဖျၢၣ်အပူၤ, ယိၤတဲဝဲဒၣ်လၢ ขวดโหล တမူတကိးသ့ၣ်. ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် တဲဝဲဒၣ်လၢဘၣ်ဒီး နၢ်ထူၣ်န့ၣ် အကစုၣ်အီၣ်ဝဲဒၣ်မး တမ့ၢ်လၢအကစုၣ်ကွၢ်ဒီးဝဲဒၣ်ဘၣ်. ဒီးတနံၤညါအံၤန့ၣ်ဒီး တုၤလၢပှၤထံၣ်တၢ်ခိၣ်သၣ်ဃံ ပှၤထံၣ်ပှၤမဲၢ်ဝံၤလီၤန့ၣ်ဒီး ပၢၤကီၢ်န့ၣ် ဘၣ်ဟဲက့ၤကၠီၤကဒါ နၢ်ထူၣ်တဘျီကဒီး တၢ်ဖဲမုၢ်ကီၢ်အံၤတဲန့ၣ် ဘၣ်တၢ်ဖီၣ်အီၤလံမ့ၢ်အဘၣ်ဃးလၢကသံၣ်မူၤဘှီး ဒီးလၢမုၢ်ဃ့ၢ်လီၤတကပၤန့ၣ်ဒီး ပၢၤကီၢ်န့ၣ် ဘၣ် ဟဲက့ၤကၠီၤကဒီး နၤယံၤထူၣ်တဘျီကဒီး ကဘၣ်ဟဲက့ၤစ့ပၠးက့ၤဘၣ်ဃးဒီးလၢတၢ်ခိၣ်သၣ်ဃံဒီးတၢ်မဲသ့ၣ်တဖၣ်အံၤ ပှၤဒံၣ်ဘိသ့ၣ်တဖၣ်အံၤမး တၢ်တိာ်ခိၣ်န့ၣ် နၤယံၤထူၣ်န့ၣ် တဲဝဲဒၣ်လၢသးတဘၣ်ထွဲဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤဘၣ်. တၢ်ဃိသတးဒီး တုၤလၢပှၤထံၣ်တၢ်ခိၣ်သၣ်ဃံ ပှၤထံၣ်ဝဲဒၣ်ပှၤဒံၣ်ဘိကါဘျီဒီး နၤယံၤထူၣ်န့ၣ် ကဘၣ်စ့ပၠးက့ၤတၢ်ဂ့ၢ်တၢ်ကျိၤမး ကဘၣ်ဒုးသ့ၣ်ညါက့ၤပၢၤကီၢ်လၢ တၢ်သ့ၣ်တဖၣ်န့ၣ် အဟဲအိၣ်လၢနဒဲခီၣ်ထံးသ့ကကလဲၣ်. ပှၤတဘျီဖိလၢအလဲၤကွၢ်တၢ်သ့ၣ်တဖၣ်န့ၣ် အါဒံအါဂၤန့ၣ် တၢ်ကစီၣ်န့ၣ် တဲဝဲဒၣ်လၢဘၣ်သးဘူးအီၤနၤ ယၤကူၣ်ဧါ. ခီဖျိမတၤဒုဃိလဲၣ်, ခီဖျိလၢတၢ်လၢအသုလဲၤထံၣ်ဘၣ်ဝဲဒၣ်သ့ၣ်တဖၣ်န့ၣ် လီၤသးဘၣ်အၢဒိၣ်မး. တနီၤနီၤတဲဝဲဒၣ်ဒီးပှၤတဂၤမ့ၢ်တပံၤဘၣ်ဃီ အအီၣ်ထွံၣ်ညၣ်ယဲ အအီၣ်ပှၤကညီညၣ်ယဲ, ဒီးတကးဒံးဘၣ် စုၣ်အီၣ်ကဒီးလၢပှၤခိၣ်နူာ်ဒီး တမူတကိးသ့ၣ် တလိၣ်တဲဘၣ်လီၤသးဘၣ်အသံၣ်, ဝဲဒၣ်ပှၤဆၢပအီၣ် တၢ်ဖိတၢ်ဃၢ်လၢအနီၢ်ဒိၣ်ထီၣ်သ့ၣ်တဖၣ် ကဒီးထီၣ်ကဒီးကျီၢ်အခိၣ်နူာ်န့ၣ်အီၣ်န့ၣ် ဘၣ်သးတမုာ်ဒံးဘၣ်. အန့ၣ်ပှၤဖီဝဲဒၣ်မံလံအီၤန့ၣ် အအံၤန့ၣ် စုၣ်အီၣ်ဝဲဒၣ်. တမူသကိးသ့ၣ် ယဆိကမိၣ်တၢ်ဂ့ၢ်တၢ်ကျိၤတခါဒီး အခီၣ်ထံးခီၣ်ဘိဒီး ကဘၣ်ကဲထီၣ်သးလၢတၢ်မူၤတၢ်ဘှီးလီၤ. တၢ်လၢကသံၣ်ပျုၢ်သ့ၣ်တဖၣ်န့ၣ် အီၣ်မ့ၢ်အါတလၢန့ၣ် အဝဲ ပကတဲယၤလဲၣ် အကမၤဟးဂီၤက့ၤနၤမး. ပှၤကညီယိယိဖိတၢ်သိးပှၤ အိၣ်အိၣ်ကလဲၤမၤသံလိာ်သးန့ၣ် အတညီဘၣ်. လၢယတၢ်ဆိကမိၣ်န့ၣ် ပှၤဝဲန့ၣ် ကဘၣ်သူကသံၣ်မူၤဘှီးအါတလၢ တုၤလၢအခိၣ်နူာ်ဟးဂီၤဘျီန့ၣ်ဒီး ယိၤတဲဝဲဒၣ် เกิดภาพหลอน ဟးထံၣ်တၢ်လၢ အတကြၢးထံၣ်ဘၣ် ထံၣ်တဲပြဲနၢ်ဟူတၢ်သီၣ်ယၤယၤန့ၣ်မး တုၤဒၣ်လဲာ်လၢ အဝဲဒၣ်လဲၤမၤသံပှၤကညီဝံၤလီၤန့ၣ်ဒီး ဟံးဝဲဒၣ်ပှၤခိၣ်နူာ်လီၤ ဟဲကစုၣ်အီၣ်က့ၤဝဲဒၣ်. တမူသကိးသ့ၣ် အိၣ်အိၣ်နကလဲၤ ကျီသ့ၣ်ဖးပှၤခိၣ်သၣ်ဃံ, နကလဲၤဆူးအူထီၣ်, နကလဲၤဘျၣ်ပှၤဒံၣ်ဘိ, နကဟဲက့ၤဃါဃုာ်ဒီးထွံၣ်အဃံသ့ၣ်တဖၣ်န့ၣ်, မ့မ့ၢ်ကဒီးပှၤဒုး တညီဘၣ်, မၤတဘူၣ်ဘၣ်, တမ့ၢ်တၢ်ဂ့ၤနီတစဲးဘၣ်. အဝဲန့ၣ်မ့ၢ်တၢ်ကစီၣ် ဖုၣ်ကိာ်လၢမုၢ်တနံၤညါအံၤ တမူသကိးသ့ၣ်, ကသံၣ်မူၤဘှီးနမၤတဂ့ၤနီၤ, တမ့ၢ်တၢ်လၢအဂ့ၤဘၣ်. နဒ်အီၣ်နဒ်ပျုၢ်, နဒ်အီၣ်နဒ်လီၢ်ဂၤထွံၣ်လီၤ. တၢ်ဘျုး.